ဂီၤလၢအဂ့ၤ ဂီၤလၢအဂ့ၤ, ဂီၤမီၢ်တကိး ဒီပုၢ်ဝဲၢ်ကိးဒံကိးဂၤဒဲး, တဂီၤညါအံၤ ဘၣ်တၢ်ကွဲမုာ်ပှၤ, ပှၤလၢအမၤအီၣ်စံာ်, အမၤအီၣ်ဃုာ်, အသူၣ်အီၣ်ဘုခ့, လၢဃုာ်ဒီးဆူၣ်ချ့ဝဲၤကျိၤ ပှၤဘၣ်ဒါဒ်သိးယၤအံၤနီၤ, ပဘၣ်ဟဲအိၣ်ဖှိၣ်ပှၤပဒိၣ်အပှၤ ဟဲလီၤအိၣ်ဖှိၣ် လၢသဝီမဲၢ်လးမူခံ ကိးဝဲသဝီ ခံဖျၢၣ်သၢဖျၢၣ်ဧါနီၤ. တၢ်ဂ့ၢ်အခိၣ်တီခီန့ၣ် ကွဲးလီၤဝဲဒၣ်လၢ ဟ့ၣ်တၢ်သိၣ်လိ, တမ့ၢ်အိၣ်ဖှိၣ်ဘၣ် ပဟဲဒၣ် ပဟဲထီၣ်တၢ်မၤလိလီၤ. အဝဲဒၣ်မ့ၢ်တၢ်လၢအရ့ဒိၣ်လၢပဒိၣ်ဟီန့ၣ် လၢဆူၣ်ချ့ဝဲၤကျိၤဟီ ဟ့ၣ်ဝဲဒၣ်တၢ်အရ့ဒိၣ်နၤ ဒီပုၢ်ဝဲၢ်ကိးဝဲဒၣ်လၢ โรคซึมเศร้า ခီဖျိလၢ โรคซึมเศร้า န့ၣ် ပကတဲလၢကညီကျိာ်န့ၣ် မ့ၢ်ဝဲဒၣ် တၢ်ဆိကမိၣ်အါ နီၤ, ဒီး အသးတဂၢၢ်သူၣ်တဂၢၢ်လၢၤဘၣ် ခီဖျိလၢသူအီၣ်ကသံၣ်ကပၤ ခီဖျိလၢခးကသံၣ်အဃိ ခီဖျိလၢဟံၣ်ဃီတၢ်ကီတၢ်ခဲအမျိုးအါမး တနီၤနီၤအီၣ်သံလိာ်သးဒီးကသံၣ် လၢအခးဝဲဒၣ်လၢအဘုခ့ကျိာ်လၢအဃုာ်န့ၣ် အဃုာ်မ့ၢ်ဂ့ၤ အစံာ်မ့ၢ်ဂ့ၤ အဘုခ့ကျိာ်မ့ၢ်ဂ့ၤ ဆိကမိၣ်တၢ်အါ အ့ၣ်လိာ်ကျါလိာ်သးဒီးဟံၣ်ဖိဃီဖိ ပၣ်ဃုာ်ဒီးသံးဒီးမ့ၤ အဃိသတးန့ၣ် တၢ်ဆိကမိၣ်အါဘျီအီၣ်သံလိာ်သး မၤကတၢၢ်လီၤတၢ်အိၣ်မူတနီၤနီၤ စၢၢ်လီၤကီအါဒိၣ်မး. အဃိသတးန့ၣ် သဝီသ့ၣ်တဖၣ်အံၤန့ၣ် ပှၤဃုသ့ၣ်ညါဝဲဒၣ် ကသံၣ်သရၣ်ဃုသ့ၣ်ညါဝဲ သဝီ လၢပှၤမၤသံလိာ်သးအါ အိၣ်ဝဲဒၣ်မဲၢ်လးမူခံ တီၤပျၢ်ဒ့ မၤအူကျိ သီဃဲဝါခံ ပှၤကိးဝဲဒၣ်သဝီသၢဖျၢၣ်လွံၢ်ဖျၢၣ် ဟဲဒ်သိး ကဘၣ်ချ့လိာ်သးကလဲၣ် တၢ်ဂ့ၢ်န့ၣ် မ့မ့ၢ်ယဲဒၣ်ဒီး တၢ်ဆိကမိၣ်အါနာ်က့ဒီး မ့ၢ်ကသံၣ်ဧါ မ့ၢ်တၢ်မၤသံလိာ်သးသမူခါဒီး ယတမၤဘၣ်. ဘၣ်ဆၣ်သနာ်က့နီၤ ပကလဲၤကနၣ်ကွၢ်လၢကသံၣ်သရၣ်တဲဝဲတခဲကီး ဒီးပက န့ၢ်ဘၣ်တၢ်အခံတခါဒီး ပကက့ၤတဲဖုတဲဝဲဒီး ပတဲအီၤသ့, ယကလဲၤဒုးကွၢ်ဒီပုၢ်ဝဲၢ်ဒၣ်. အဝဲဒၣ်အံၤလၢတၢ်အိၣ်ဖှိၣ်လီၢ်ပာ်တမးလီၤတၢ်ခါအံၤ, မိၢ်ဖးဒိၣ်ဖျၢၣ် ပှၤမ့ၢ်ဟဲဒီးဒိသ့, တပြံဘၣ်. ပှၤတဲတၢ်တဂၤန့ၣ် ယသရၣ်မုၣ်လၢ သိၣ်လိဘၣ်ယၤက့နီၤ ဖံတူာ်တကိး ကညီခိၣ်နၢ်လီၤ. အဝဲဟ့ၣ် လၢကိၣ်လၢပျၢ်ဒီးအိၣ်မးဒီးဘီဒီးနးဒီး ပဲပျိၢ်ပဲတီၤသ့ၣ်ညါဘၣ် အဝဲတၢ်ကွၢ်ကီသးလီၤနီၤ. ဒီးအဝဲဒၣ်မ့ၢ်လံအုၣ်သး လၢအဝဲသ့ၣ်ဒိးန့ၢ်ဝဲ တဒုးကွၢ်လၢၤဘၣ်. ယကိးလၢဖံတူာ် ဖံတူာ် ဝဲဒၣ်မၤတၢ်လၢမဲၢ်တရံး အတၢ်ဆါဟံၣ်မး, မဲၢ်တရံးရီဖီစီၤ လၢမဲၢ်တရံး အဝဲဒၣ်အံၤ စံးဆၢ ဒီပုၢ်ဝဲၢ်လၢထံဆၢကီၢ်ဆၢ ကွၢ်ကွဲဝဲဒၣ်ဂ့ၤဒိၣ်မး, တဲမးန့ၣ် ဟဲနီၢ်ခီန့ၣ် ပဘၣ်ဟဲအါနီၢ်အံၤ တၢ်စူၤဘၣ်တလၢအဃိသတးန့ၣ် ပှၤဟဲဝဲဒၣ်တအါဒိၣ်ဒိၣ်ဘၣ်. အါတက့ၢ်လၢ သ့ၣ်ညါကိးဂၤဒဲးလီၤမး. တၢ်လိၣ်တၢ်ဆဲးလီၤမံၤ ယဲဒၣ်ဆဲးလီၤမံၤဝံၤလံနီၤ. တၢ်အံၤဘၣ်ဒီးကဘၣ်တုၤလၢမုၢ်ဃ့ၢ်လီၤပာ်ဃီ ယတယာ်တဘၣ်. ပရၢဘၣ်တုၤလၢမုၢ်ဃ့ၢ်လီၤ. အိၣ်ဒီး break ယဲနီၤ, အိၣ်ဒီး break ကမးလီၤ. တၢ်တခါအံၤပှၤတီၤပျၢ်ဒ့လဲၤလဲၣ်လီၤ. ဒီဂ့ၢ်နီၤ, ဂ့ၢ်အခံဂ့ၢ်အခံနီၤ. ဝဲဒၣ်နီၢ်ကီၢ်ပညါပှၢ်ထီၣ်ယၤ ပကဘၣ်အီၣ်နူနူပ့ၤသန့ၣ်, ဂ့ၤလံ. ဘၣ်အီၣ်နူနူပ့ၤလီၤ ဝဲတၢ်နုၢ်ထံ ဟဲဒုးကွၢ် ဂိၤမီၢ်တကိးလၢအမဲာ်သၣ်လၢနီၤ. ကွဲးဝဲဒၣ် โครงการอบรมให้ความรู้ป้องกันโรคซึมเศร้าแบบบูรณาการ ตำบลแม่สอด ประจำปีงบประมาณ 2569 สำนักงานสาธารณสุข อำเภอท่าสองยาง အဝဲဆူၣ်ချ့ဝဲၤကျိၤ အဝဲၤလီၢ်ခိၣ်သ့ၣ်လၢ ထၣ်စီၤယၤ အဝဲဟဲဟ့ၣ်တၢ်သိၣ်လိဘၣ်ဃးလၢ တၢ်ဆိကမိၣ်အါ အကမၤသံလိာ်သးတဂ့ၤ အဂ့ၢ်အကျိၤအဒိနီၤ, ဘၣ်မတၤဒ်လဲၣ်, ညီကၣ်ကံလီၤ. အါထီၣ်ဧါ, အါထီၣ်, တကးဒံးဘၣ်ခဲအံၤန့ၣ် ပှၤသူတၢ်ကြၢးသ့ၣ်တဖၣ် လၢညါဘိလၢမဲာ်လးမူလၢညါ ပမ့ၢ်ဘၣ်န့ၣ် ဘၣ်ကွဲးန့ၢ်သးလၢပျၢၤ, လၢညါလၢပျၢၤသ့ၣ်ကဟံးလၢဖုညါထံမး, ဘၣ်ပှၤလဲၤအိးပျီ, ဘၣ်ပှၤလဲၤအိးပျီလၢတၢ်, ခါန့ၣ်ကၢ်အံၤအိၣ်ဒံးဧါ, အိၣ်လၢဘၣ်, ခါန့ၣ်ပှၤသူတၢ်လၢလဲၣ် ဘၣ်မနုၤလဲၣ် တၢ်အဲၣ်တီအိၣ်လၢအမဲရကၤ အဝဲဒၣ်အိၣ်လၢတီၤဖျါဒ့နီၤ, မ့ၢ်တၢ်ညီ OK ပကဒုးကွၢ်ဒီပုၢ်ဝဲၢ်ခဲကိး သရၣ်ဖးဒိၣ်တဟဲတုၤဒံးဘၣ်နၤဧၢ, အဝဲဒၣ်သရၣ်ဖးဒိၣ်န့ၣ် ယသရၣ်ဖးဒိၣ်ကလီၤဟဲတတုၤဒံးဘၣ်. ကျၢၤသးသံတဘျီဃီန့ၣ် နသးတအၢၣ်လီၤ, သးအၢၣ် မ့ၢ်ယၤ, နအီၣ်မ့ၢ်ဝံၤဧါ, ဝံၤဘၣ်, တၢ်သံတၢ်ပှၢ်မ့ၢ်အိၣ်န့ၣ်န့ၣ် ဖၢဖၢန့ၣ်ကးတဘျီဃီလီၤ. တဘၣ်သးမၤတၢ်နီတမံၤဘၣ်. တၢ်ဟီၣ်တၢ်ယၢၤန့ၣ် ဟဲထီၣ်တမ့ၢ်လီၤ အဃိသတး ဟဲထီၣ်နီၤ, တၢ်သူၣ်အိၣ်သးဟဲထီၣ်ဒ်တမ့ၢ်ယၤ, မ့ၢ်ဟဲထီၣ်, အဝဲန့ၣ်န့ၣ် အါ ซึมเศร้า န့ၣ် ခဲကလီၤသးန့ၣ် ခီဖျိအိၣ်ဒီး ความสูญเสีย အိၣ်ဒီးတၢ်လၢအလဲၤဝဲသ့ၣ်တဖၣ် လၢအိၣ်ဒီးပှၤကိးနံၤဒဲး, တၢ်လၢယိၣ်ပူၤလၢအိၣ်ဒီးပှၤကိးနံၤဒဲးကိးဒဲး, လၢနဖးဝဲတီၢ်ပူၤ မ့ၢ်လၢရၣ်မလၤကၤ လၢပတဲဝဲဒၣ်တၢ်နီတမံၤဘၣ်, ယသးလၢကီညါ အိၣ်န့ၣ်လၢညါယဒူဝဲ, ယတဲအီၤထဲသိးနီၤ, ခါန့ၣ်န့ၣ် တအိၣ်လၢညါတဘၣ်ယၤလံနီၤ, ဆိကမိၣ်ဂ့ၤတလၢာ်လၢၤဘၣ်မ့ၢ်ယၤ, မ့ၢ်နံၤဧါ, မ့ၢ်တနံၤဘၣ်, အီၣ်ဝံၤဧါ, အီၣ်တဝံၤဘၣ်, ဘၣ်ဂၤန့ၣ် ဘၣ်တၢ်သံဃာ်ဒီးလံနီၤ, အဝဲန့ၣ် ဆိကမိၣ်တၢ်ကက ဆိကမိၣ်တၢ်အါတဂ့ၤ ซึมเศร้า နီၤ, တၢ်လၢပှၤတဂၤဂၤ လၢ်လၢ် မ့ၢ်အိၣ်ဒီး ဘၣ်သးသံလံန့ၣ် စးထီၣ်လၢပတၢ် ความหวัง အါတလၢ လၢပတၢ်အိၣ်မူပူၤ เป้าหมาย လၢပတၢ်အိၣ်မူပူၤအါတလၢ, အဝဲန့ၣ်ခံခါတခါန့ၣ် ကဲထီၣ်က့ၤ เป้าหมาย လၢပတၢ်န့ၣ် ပလဲၤမ့ၢ်လၢတုၤဘၣ်န့ၣ် ကဲထီၣ်က့ၤ ภาวะกดดัน ภาวะกดดัน ဒီးကဲထီၣ်က့ၤ ภาวะผิดหวัง ယွၤန့ၣ်ခံခါတခါန့ၣ် အိၣ်ယံာ်ဒီးပဟံၣ်ဖိဃီဖိဘၣ်န့ၣ် တဘျီတခီၣ်န့ၣ် การสื่อสาร ကးထီၣ်မး အလီၢ်အိၣ်ဝဲလၢပဖိပလံၤလၢလဲၤအိၣ်ယံာ်ဒီးပှၤန့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါအီၤ ပဘၣ်တိတဲတၢ်ဒီး สื่อสาร အီၤ ကးအီၤ မၤသးဒ်လဲၣ်, တၢ်ဖံးတၢ်မၤဘၣ်ဂီၢ်ဧါ, အိၣ်ဆူၣ်အိၣ်ချ့ဧါ, အိၣ်မုာ်ဆိးပၢၤဧါ, အီၣ်ဝံၣ်ဧါ, တၢ်သ့ၣ်တဖၣ်အံၤလိၣ်ဒိၣ်မး, အါတက့ၢ်လၢပမ့ၢ် รับสาย န့ၣ် ပမ့ၢ်မၤတၢ်န့ၣ် ပလီၤဘှံးမး, မ့ၢ်တၢ်ဖံးတၢ်မၤန့ၣ် ဘၣ်ဃးလၢ สายงาน န့ၣ် ပလီၤဘှံးလံ, ဒီးလၢတၢ်အိၣ်ဘှံးသ့ၣ်ကးဒိၣ်မး ပလဲၤအိၣ်လၢပှၤဟံၣ်န့ၣ်, ခံခါတခါ ပမ့ၢ်ဖီၣ်ထီၣ် โทรศัพท์ လၢဟံၣ်ဃီန့ၣ် အါတက့ၢ်လၢပှၤကစးဝဲ အိၣ်ဆူၣ်အိၣ်ချ့အဒိၣ်မး, အါတက့ၢ်ပဘၣ်ကနၣ်လၢမးလၢဟံၣ်ဃီသ့ၣ်တဖၣ်န့ၣ် အိၣ်စ့ၢ်ကီးဒီးတၢ်ကီတၢ်ခဲ အိၣ်ဒီးတၢ်လိၣ်ဘၣ်သ့ၣ်တဖၣ်န့ၣ် ကဲထီၣ်က့ၤဖိသ့ၣ်တဖၣ်တၢ်ဝံတၢ်ယိးနီၤ, မ့မ့ၢ်လၢယၤတဂၤ မုၢ်မီၢ်န့ၣ် ภาวะ လၢ ผิดหวัง လၢခံန့ၣ် ကဲထီၣ်က့ၤသးလၢတၢ်သ့ၣ်တဖၣ်အါဒိၣ်မး, အဃိန့ၣ် လၢခံဝီန့ၣ် ပတဘၣ်သးတဲတၢ်လၢၤဘၣ်ညီနီတဂၤလၢၤဘၣ်, ပ ปัญหา အိၣ်သ့ၣ် ပတဘၣ်သးတဲဘၣ်, အတိၢ်ခိၣ်န့ၣ် ပတဲမုာ် ပတဲတမုာ်သကိးတဲ လၢခံန့ၣ် ပတဲတမုာ်လၢၤဘၣ်, ปรึกษา သ့ၣ်တမုာ်လၢၤဘၣ်, ပအိၣ်က့ၤန့ၣ် ကဲထီၣ်က့ၤလၢ ภาวะหวาดระแวง အဃိန့ၣ် กดดัน လီၤက့ၤကစၢ်သးပျံၤတၢ်, တဘၣ်သးတဲတၢ်ဘၣ် တ ไว้ใจ ပှၤညီနီတဂၤလၢၤဘၣ်, လၢခံန့ၣ် ပတၢ်ဆိကမိၣ်ဟဲထီၣ်က့ၤလၢ တၢ်လၢဟီၣ်ခိၣ်တဖျၢၣ်တုၤလၢဟီၣ်ခိၣ်အံၤန့ၣ် တၢ်မုာ်တၢ်ပျီၣ်တအိၣ်ဘၣ်, အအိၣ်နဲလီၤတၢ်ကိၢ်တၢ်ဂီၤ အိၣ်နဲလီၤလၢတၢ်တမုာ်တပၢၤအိၣ်နဲ ပတဘၣ်သးအိၣ်လၢၤဘၣ်, အဃိန့ၣ် ပတဘၣ်သးတဲဒီးပှၤညီနီတဂၤလၢၤ, ပဘၣ်သးလဲၤအိၣ်က့ၤလၢတၢ်လီၢ်ပူၤလၢမုာ်လၢတၢ်တအိၣ်နီတမံၤဘၣ်နီၤ, အဃိသတးန့ၣ် တနံၤညါမ့မ့ၢ်လၢယၤတဂၤဘၣ်ထံၣ်န့ၣ် ပဘၣ်စးထီၣ်လၢဟံၣ်ဖိဃီဖိ ဘၣ် สังเกตอาการ ပှၤညီလၢ အအိၣ်လၢပပူၤပကျါနီၤ, ဘၣ်မနုၤန့ၣ် วัคซีนที่ดีที่สุดในครอบครัวလီၤ, လၢခံန့ၣ် တၢ်လၢကၢၤက့ၤပှၤန့ၣ်နီၤ တချုးလၢတၢ်စဲၤခံဒံးဘၣ် ကဲထီၣ်က့ၤသးလၢတၢ်ဟးဂူာ်ဟးဂီၤသးသမူ ဟးဂီၤကွံာ်ဒံးဘၣ်နီၤ, အဃိသတးန့ၣ် ภาวะซึมเศร้า မ့ၢ်လၢယၤတဂၤ တၢ်နၢ်ပၢၢ်ဒီးတၢ်ထံၣ်နီၤ, တၢ်တခါအံၤန့ၣ် သ့အရ့ဒိၣ် လိၣ်ဒိၣ်ဖးဒိၣ်လီၤနီၤ တၢ်သ့ OK ယၤဂီၤမးတကိးနီၤ အဝဲဒၣ်အံၤ လဲၤထီၣ်တၢ်မၤလိ တဂီၤမုၢ်ထူၣ်နီၢ်ကီၢ်ဘၣ်ထီၣ်တုၤလၢမုၢ်ဟါ, တၢ်ဂ့ၢ်တၢ်ကျိၤခီဒုးဘၣ်ဃးလၢတၢ်ဆိကမိၣ်အါ, တၢ်ဆူးတၢ်ဆါတၢ်ဒီသဒၢ တၢ်ကူၣ်ဘၣ်ကူၣ်သ့မး, ဒီး လဲၤထီၣ်တၢ်မၤလိဒီး ကဲထီၣ်က့ၤလၢဘၣ် လဲၤထီၣ်ကတိၤတၢ်တဘျီခံဘျီသၢဘျီညါ, အဃိသတးန့ၣ် မ့ၢ်ဝဲဒၣ်တၢ်လၢအဂ့ၤ ဒီးပုၢ်ဒ့ဖိဒီးသရၣ်မုၣ် ပှၤဒူၣ်တၢ်ပှၤလီၢ်လံၤလၢသ့ၣ်ညါတ့ၢ်လံယၤလံက့ၤနီၤ, အဝဲသ့ၣ်လဲၤထီၣ်တၢ်မၤလိဖျိလၢကဘၣ်ဟဲဒီသဒၢက့ၤ တၢ်ဆိကမိၣ်အါ, သးတၢ်ဆါမးပကတဲမး, အိၣ်တဘျုးမံၤအါတက့ၢ်ကဲထီၣ်သးလၢပှၤသးစၢ်ပှၤဖိသၣ် လၢအမိၢ်အပၢ်သိၣ်အီၤတနီၤနီၤ ကဒူအီၤတနီၤနီၤ အီၣ်သံလိာ်သးလၢကသံၣ် တနီၤနီၤ စၢၢ်လီၤကီၢ်အိၣ်အါဒိၣ်မးလၢကစၢၢ်ခိၣ်အဃိသတးန့ၣ် တၢ်ဆါဝဲအံၤန့ၣ် တၢ်ကူစါယါဘျါမ့ၢ်ဝဲဒၣ်ဟံၣ်ဖိဃီဖိလီၤ. ကတၢၢ်န့ၣ်နီၤ ဟံၣ်ဖိဃီဖိအတၢ်အိၣ်သး အတၢ်စံးတၢ်ကတိၤ အတၢ်ရ့လိာ် မ့ၢ်ကသံၣ်မ့ၢ် vaccine လၢအလုၢ်ဒိၣ်ပှ့ၤဒိၣ်ကတၢၢ် ကတဲကတၢၢ်မၤဒ်န့ၣ်လီၤ. အိၣ်ဆူၣ်အိၣ်ချ့ ပှဲၤဒီးတၢ်ယူးယီၣ်ပာ်ကဲ.